ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် လါမ့ၤ 2 သီ 2025 န့ၣ်လီၤ. ဒီးမ့မ့ၢ်လၢအဝဲပှၤကညီနံၣ် ပှၤကိးလၢ ပှၤကညီနံၣ်ဒ်ကမ့ၢ်ဝဲဒၣ် ဒ့ၣ်ညါ ထီၣ်ဝဲဒၣ် 6 သီဒ်န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးတဲသကိးလၢတဟါညါအံၤဟီန့ၣ်န့ၣ် တနံၤညါအံၤဟီန့ၣ်န့ၣ် အဝဲဒၣ် တၢ်ဂ့ၢ်လီၤတံၢ်လီၤဆဲးဒ်တအိၣ်ဘၣ်. ပဝဲဒၣ်လၢတဘျီတခီၣ်ပဘၣ်မၤဝဲဒၣ် feedback ပမၤတၢ်န့ၣ်ဒီးကဘၣ်ထဲလဲၣ် ကမၣ်ထဲလဲၣ် ကမျၢၢ်ဟ့ၣ်ဂံၢ်ဘါဘၣ်ထဲလဲၣ် ကမျၢၢ် ကတိၤတရီပာ်ဘၣ်ထဲလဲၣ် ကဒီးပဘၣ်မၤဝဲဒၣ် feedback အဃိဒီးတနံၤညါအံၤဒ် ယတတဲတၢ်အါအါဘၣ်, အိၣ်ဝဲဒၣ်လၢယအဲၣ်ဒိးမၤတၢ် feedback ဘၣ်ဃးတၢ်ဂီၤမူ ဒီး ပအဲၣ်ဒိးဒုးသ့ၣ်ညါလိာ်တက့ၢ်ဒၣ်ပသးလၢ တလါတီၢ်ပူၤပမၤတၢ် feedback လၢပှၤလၢဟဲ comment ပှၤ ဟ့ၣ်ဂံၢ်ဘါပှၤဒ်လဲၣ်န့ၣ်လီၤ. အဃိန့ၣ်ဒီး တချုးဒ်လၢပလဲၤဒ်လၢတၢ်ဂ့ၢ်ကလုာ်ကလုာ် တၢ်တဲသကိးဒံးဘၣ် comment တနီၤနီၤဒီးပဘၣ်တဲလၢအဂ့ၢ်အိၣ် တနီၤနီၤတအိၣ်ဘၣ်. အဃိဒီးကမ့ၢ်ဒၣ် comment လၢပကက့ၤဖးဝဲဒၣ် comment လိၤလိၤန့ၣ်လီၤ. အဃိန့ၣ်ဒီး တမ့ၢ်တၢ်ဂုၤအဂၤနီတမံၤဘၣ်. အဃိန့ၣ်န့ၣ် တချုးဒ်လၢပလဲၤဝဲဒၣ်တၢ်ဖးသကိးဝဲဒၣ် comment ဘၣ်န့ၣ်ဒီး သးအိၣ်ဆၢဂ့ၤဆၢဝါဒီးတူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. အဝဲဒၣ်ပပာ်လီၤဝဲဒၣ်တၢ်ဂီၤလၢအဘၣ်ဃးဒီးဖုဒ့ဝ့ၣ်တၢ်ကပီၤလၢတၢ်စံးဆၢက့ၤဝဲဒၣ် အဝဲဒၣ် KNU န့ၣ်ဒီးပှၤကွၢ်ဖးတၢ် ဒီးပှၤဟ့ၣ်ဂံၢ်ဘါအါအါဂီၢ်ဂီၢ်န့ၣ်လီၤ. အဝဲဒၣ်ပထံၣ်ဘၣ်ဖဲန့ၣ်န့ၣ် ပှၤဟ့ၣ်ပှၤလၢမဲာ်သၣ်နံၤဖိသ့ၣ်တဖၣ်မ့ၢ်နံၤ ဖဲဒၣ်ပကဟ့ၣ်ဆၢက့ၤအီၤလၢ like, very good point of your talking အဝဲတဲဒၣ် တၢ်လၢပတဲဂ့ၢ်တဖၣ် ယၤလၢ love ဒီးယကဟ့ၣ်ကဒါလၢ အဲၣ်ပၢၢ်သးန့ၣ်လီၤ. စီၤယူကခွံ အဂၤဒ် စီၤဘၣ်အူကၠံ ဘၣ်အူကၠံကဟဲကိးယၤလၢခွံန့ၣ် ဘၣ်မၤန့ၢ်အီၤလၢ ဘၣ်မၤန့ၢ်ဖဲလဲၣ် ပာ်အီၤကၢန့ၣ် ကိးယၤလၢခွံဒီးပာ်အီၤကၢဖဲန့ၣ် ဘၣ်အူကၠံဂၤ ဘၣ်အူကၠံလၢ ဟဲလီၤတဲာ်လၢ ဖဲလဲၣ်တပၤသ့ၣ်ညါဘၣ်. အဂၤန့ၣ် It's time to stand up for our people from ကီၢ်သူလ့ၤ မ့ၢ်တၢ်ဆၢကတီၢ်လၢပကဘၣ်ဂဲၤဆၢထၢၣ်လၢပကီၢ်သူလ့ၤအဂီၢ်လံ အဝဲန့ၣ် ယကဟ့ၣ်အီၤ like and အဲၣ်ပၢၢ်ဖီသးဂီၢ်ဂီၢ်န့ၣ်လီၤ. ပျၢ်မ့ၢ်ဆါ အဂၤဒ်အဝဲခီမ့ၢ်ယတဲတၢ်န့ၣ် လီၤဂာ်လၢယပျၢ်ဆါဝဲဒၣ် KNU တကဲတမှံၤ မ့တမ့ၢ်ဟီမ့ၢ် မတၤတမှံၤကဲတမှံၤဝဲဒီး တပျၢ်မ့ၢ်ဆါ အဃိန့ၣ် ဘၣ်ဟ့ၣ်နီၤ like တဖျၢၣ်က့ၤ အဂၤဒ် God bless you, God bless you န့ၣ် ဘၣ်ဟ့ၣ်လီၤအဲၣ်ပၢၢ်သးဖျၢၣ် တ comment လၢၤဘၣ်. အဂၤဒ်ဟ့ၣ်ယၤအဲၣ်ပၢၢ်သး ယကလၢန့ၣ် love အဲၣ်ပၢၢ် ပှၤသးဂီၤဂီၤ ပှၤကျါပှၤသးဂီၤဂီၤလဲၣ်လဲၣ်လီၤ. အဃိဒီးယဟ့ၣ်ကဒါက့ၤအီၤဒ်န့ၣ် You right, brother. ယကမၤန့ၢ် like အဲၣ်ပၢၢ်သး လၢဟီန့ၣ် နတဲတၢ်န့ၣ် ဘၣ်ဟ့ၣ်မးတယၤ ဘၣ်ဟ့ၣ်မးတယၤ ဆနံၤ မၤဝဲဖျါဒၣ် ဖျါဝဲဒၣ်လၢတၢ်မနုၤလဲၣ် အဝဲဒၣ်လၢၢ်တဖျၢၣ်အဃိဒီး ဘၣ်က့ၤဟ့ၣ်အီၤလၢလၢၢ်တဖျၢၣ်က့ၤ ဖးကွဲဘၣ် နတဲတၢ်န့ၣ် ပဟ့ၣ်မးတယၤ ပှၤဖးတဘၣ်ဘၣ်နီၤ ဒီး KNU NC အဝဲဟီဒ် လၢအဝဲဒၣ်တၢ်တူၢ်ဘၣ် အဃိဒီးယကပာ်န့ၢ်အီၤကအံၤလီၤ. အဝဲဒၣ် အဝဲမ့ၢ်လၢတၢ်တူၢ်ဘၣ်ဝဲဒၣ်လၢ KNU အဖီခိၣ်ဒီး အဝဲနၢ်ကွဲးဒၣ်န့ၣ်လီၤ. The too old and useless KTLA can have him. ခီမ့ၢ်ဒီးတဲဒၣ်လၢဖုဒ့ဝ့ၣ်တၢ်ကပီၤန့ၣ် သးပှၢ်လံသူတသ့လၢၤဘၣ်. KTLA မ့ၢ်အဲၣ်ဒိးလီၢ်ကီဒီးဟံးဒၣ်ဝဲ အဝဲန့ၣ်ဒီးတဲဒ်န့ၣ် အဝဲခါဒ်ပယီၤကျိာ်လိၤလိၤလီၤယတဖးဘၣ်. ပယီၤကျိာ်ဒ်ဖးတမုာ်ဘၣ်. ကဲကဝဲဟ့ၣ်ယၤလၢ love ဒီးယကဟ့ၣ်အီၤလၢ love နီၤ heart. Good job, brother. Thank you. ဟ့ၣ်အီၤ like ဒီး အဲၣ်ပၢၢ်သးဂီၤဂီၤန့ၣ်လီၤ. ဝဲအဲၣ်ပၢၢ်သးဂီၤဂီၤ ဝဲဒၣ်န့ၣ်လီၤ. လူလူန့ၣ်ဒီး good leader and say word မ့ၢ်လီၤ. ဝဲဒၣ်ကနၣ်န့ၣ်ဟ့ၣ်တၢ် တိၤလၢအဂ့ၤန့ၣ်လီၤ. အဝဲ everyone love ကီၢ်သူလ့ၤ ပှၤကိးဒၣ်လၢကီၢ်သူလ့ၤန့ၣ်လီၤ မ့ၢ်န့ၣ်လီၤ. ပဟ့ၣ်လီၤသးဂီၤဂီၤတဖျၢၣ် များများပြောပေးပါ KTLA ဘၣ်ဆံးပါလဲၣ် ဆိကမိၣ်သးဒ်ကမ့ၢ်ယါန့ၣ်လီၤ. ပယီၤလၢဖးမ့ၢ်ဘၣ်ကြၢးဘၣ်ဖးယံာ် ဖးမ့ၢ်တဘၣ်ကြၢးဒီး KIC ပယီၤဖိ အဝဲဒၣ်တၢ်တူၢ်ဘၣ်ဒၣ်ဝဲ ခီဖျိလၢ KIC နာ်က့ ဒ်သိးပှၤဟဲတဲယၤန့ၣ်အိၣ်အဃိန့ၣ်ဒီး ပှၤတဲဒ်န့ၣ်လီၤ. May God bless you, the Kawthoolei people, all who want the Kawthoolei independent. ကစၢ်ကဆိၣ်ဂ့ၤနၤ ဒီးဆိၣ်ဂ့ၤပှၤလၢကိးဂၤဒဲးလၢအဲၣ်ဒိးကလီကီၢ်သူလ့ၤသးတမ့ၢ်န့ၣ်လီၤ. မ့ၢ်န့ၣ်ဖဲအီၤလၢ love န့ၣ်လီၤ. That is true တၢ်လၢယတဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ဘၣ်ဝဲဒၣ်န့ၣ်လီၤ. အဃိန့ၣ်ပဟ့ၣ်လီၤ love တဘျီဖးတဘၣ်ဘၣ်နၤ, အခါလၢကွဲးလၢယိၤန့ၣ်ဘၣ်က့ၤ ဖးတဘၣ်ဘၣ်နၤ, အဝဲဒၣ်ပှၤဟ့ၣ် like တဂၤမ့ၢ်ဖး ဘၣ်လၢဖးယါလီၤ translate ဝဲလၢၤဘၣ်လီၤ တအိၣ်မနုၤတဟဲအံၤ computer ယတထံၣ် translate ဘၣ်. God bless Kawthoolei and Karen people, KTLA. ဆိၣ်ဂ့ၤဆိၣ်ဝါဝဲဒၣ်ပှၤကလုာ် ထံဖိကီၢ်ဖိဝဲဒၣ်ပယီၤလၢ love, အဝဲန့ၣ်မ့ၢ်ပယီၤလၢ love, အဝဲန့ၣ် ကီၢ်သူလ့ၤ ဒီးတၢ်လၢပအဲၣ်ဒိးတဲန့ၣ်န့ၣ်, ကဲနာ်က့ဒီးပအဲၣ်ဒိးတဲ comment ကအိၣ်ဝဲဒၣ်တဖျၢၣ်နီၤ, ပအဲၣ်ဒိးတဲလီၤ comment ဖျၢၣ် You right to go straight from our Karen people. Honesty နီၤ, ပဘၣ်လဲၤလၢပပှၤကလုာ် ပတၢ်မ့ၢ်တၢ်တီလိၤလိၤ, တၢ်တီတၢ်လိၤလီၤ, လၢတၢ်တီတၢ်သရၣ်ပူၤလီၤ, ပဟ့ၣ်လီၤ love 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 နီၤ. န့ၣ်ဖိန့ၣ်ဟ့ၣ် love ကဲဖဒဲး, အဝဲဒၣ် ကပီၤလူၢ်သီ, KNU stand from Karen, never unite. အဝဲမ့ၢ်ဒၣ်တၢ်ထံၣ် တဲဝဲဒၣ်လၢ KNU န့ၣ် တဆၢတဲာ်ဝဲဒၣ်လၢပှၤကညီတၢ်ဃူတၢ်ဖိးဘၣ်, KNU န့ၣ် ခီ KNU န့ၣ် Karen never unite နဒိးတဲ KNU အဃိန့ၣ်ဒီး love and clear speak as it is အဝဲတဲဒၣ်ဘၣ်လီၤ, share ဒိးချံဒိးမး ကဆှီဒိးမး ဘၣ်ဒိးမး အီဒိးမး, okay ပှၤတွံၢ်လီၤ အိၣ်ဒီးလၢပဆဲးကွၢ်ဝဲဒၣ်, ပှၤဟ့ၣ်ပှၤ love လဲၣ်လဲၣ်ဒီး thank you, မၤဝဲဒၣ် feedback လီၤမး, ပကမၤသကိး feedback ညါအံၤမး, အဲကလုၢ် thank you, ဟ့ၣ်လၢ love လဲၣ်လဲၣ် you right, သရၣ်, ကိးယၤလၢသရၣ်ဟီဝဲတဂၤ, ယၤကဲပျဲၢ်ခိၣ်ဆၢအတိၤလၢၤဘၣ်ဘၣ် အံၤကိးယၤလၢ dot လၢလာ်န့ၣ် အသ့ဝဲလဲၣ်နၤ, ကိးယၤလၢ dot ဝဲလၢမ့ၢ်လၢ King Han, ငါဒ်ပယီၤ, King Han န့ၣ် ပယီၤလီၤ, ကိး dot လၢပာ်န့ၣ်အဖဲန့ၣ်ဖျၢၣ်, May God bless you and Kawthoolei people, Kawthoolei army, amen, ဝဲန့ၣ်ပဟ့ၣ်လီၤလၢ love ပဟ့ၣ်လီၤလၢ love, I like it, okay, I like it, ဒီးဘၣ်မၤဂ့ၤလီၤသကိး, just true, ပှၤလၢဟ့ၣ်ယၤပှၤသးဂီၤဒီး ယဟ့ၣ်ကဒါက့ၤကိးဂၤဒဲးလီၤ. Right, ကိးနၤဒဲးကလီ KNU leader now are just a gang. There enough government for them of knowledge people. ပှၤတဂၤမံၤလၢ Master Mode နီၤ, အဝဲဒၣ် KNU န့ၣ် တဲဒၣ်ခဲခဲအံၤန့ၣ် တၢ်ကဲထီၣ် gangster လီၤ. ကဲထီၣ်ပှၤပှၤသီ ပှၤလံလိ ပှၤလူၤကျါဆါပှၤ တဖုန့ၣ်လီၤ. ဒီးပှၤကသ့ၣ်တၢ်နၢ်ပၢၢ်တထီၣ်ဘးဘၣ်. အမ့ၢ်ဝဲဒၣ်လၢအတၢ်နၢ်ပၢၢ်ဒၣ်ဝဲ, ဒီးတၢ်တူၢ်ဘၣ်ဒၣ်ဝဲအဖီခိၣ်ဒီးတၢ်ထံၣ်ဒၣ်ဝဲအဖီခိၣ်န့ၣ်လီၤ. အဝဲအံၤဟ့ၣ်လီၤယၤလၢ love အဝဲမ့ၢ်လၢ စီၤဂ့ၤမုၢ်ထူ အဝဲန့ၣ် thank you. သးပ့ၤနီၣ်လၢဖးပှၤမံၤမူဒီး မူသီ best, thank you. ဟ့ၣ်လီၤလၢတၢ်ဂီၤ အဝဲဒၣ် good job brother, အဝဲဒၣ် ဘဲသထၣ်, မ့တမ့ၢ်ဟီဒီး ဘဲဟးထၣ်ခါခါလီၤ. ပှၤတဖျါလၢၤဘၣ်နီၤ ပြ့ I agree with you 100% brother, thank you. အဝဲန့ၣ်မ့ၢ်ဝဲဒၣ်လၢ Karen တၢ်လၢကဘၣ်မ့ၢ်ဒၣ် Karen picture နီၤ, အဝဲန့ၣ် thank you. အဝဲန့ၣ် တၢ်ခွါန့ၣ်န့ၣ် good job brother, thank you. အဝဲတဂၤဒ်ခဲဒ်ဟ့ၣ်ယၤလၢ အဝဲဒၣ်မ့ၢ်လၢ ကဒံ အဝဲဟ့ၣ်ယၤလၢ like ဒီး ယဟ့ၣ်ယၤလၢ like ဒီးပၢသးန့ၣ်လီၤ. အဝဲဒၣ် ပှၤတဂၤဒ်ယဆိကမိၣ်သးကမၤမ့ၢ် မတၤမ့ၢ်လဲၣ်, စကၣ်ကံ party ခ့ရင်ခုန် ယကဘၣ်မ့ၢ်ယိၤကျိာ်သ့, အဝဲဒၣ် thank you. အဝဲဒၣ်ဆၣ်ထူ thank you. The letter is the dictator. ကွဲးလံာ်ဒ်လီၤဂာ် dictator လံာ်ကဲကဲကဲ ဘၣ်ဟ့ၣ်နီၤလါတကဲဖိ အဝဲဒၣ် Elspeth detective letter မ့ၢ်နီၤဖျၢၣ် ကီၢ်သူလ့ၤ Army News နဝဲဟ့ၣ်ယၤလၢ okay အဃိန့ၣ် ယကွဲးလီၤန့ၣ် ဟ့ၣ်လီၤန့ၣ် love ဖျၢၣ် God bless you. ကွၢ်စကံသူလ့ၤ ကီၢ်သူလ့ၤ အဝဲန့ၣ် two more နီၤ ဟ့ၣ်လီၤလၢ love အဝဲဒၣ် မတၤလီၤ အဲန့ၣ်စိလ့ အဝဲန့ၣ်ဟ့ၣ်လီၤယၤလၢဖီဒီးတၢ်အဲၣ်ဒီး ပှၤသးကီကီန့ၣ် ယဟ့ၣ်ကဒါက့ၤအီၤ အဝဲန့ၣ်ဟ့ၣ်ယၤ 100% ယကဟ့ၣ်အီၤဖီသး မ့ၢ်ဝဲဒၣ်လၢ ကွံထံ ကွံတစၢၤ ကမၤမဲာ်ကနီၤ ကွံထံအစၢၤ ဆၣ်ထူ အဝဲဟ့ၣ်ယၤလၢပှၤသးပှဲၤပှဲၤအဃိန့ၣ်ဒီး ယဟ့ၣ်လီၤက့ၤပှၤသးပှဲၤစ့ၢ်ကီးန့ၣ်လီၤ. May God bless KTLA. ဟ့ၣ်လီၤက့ၤလၢပှၤသး အဝဲန့ၣ်န့ၣ် ထံဝါနီၤ ကါထၢၣ်မ့ၢ်အိၣ်ကပီၤဒံးဘၣ် လဲၤပ့ၢ်ဂၤဒီးကါထၢၣ်နီၤ ကဘျီန့ၣ်န့ၣ် မူဒ့ဒိၣ် ဝဲဟ့ၣ်ယၤလၢပှၤသးကီကီ ပှၤအါတက့ၢ်ပှၤ support ယၤလီၤနီၤ ပှၤစဲးကလီၤ ပှၤဟဲကတိၤတရီပာ်ဒံးလီၤ တဂၤဖိ တဂၤဒံးလီၤ ခံဂၤဒံးလီၤနီၤ အဝဲန့ၣ်န့ၣ် ထူဒိၣ်နီၤ thank you, thank you, thank you နီၤ တံကျိာ် brother, you know KIC always hate speech, they hate KTLA leaders. အဝဲယဆိကမိၣ်သးလၢတၢ်ကတိၤအဖီခိၣ်န့ၣ်ဒုး အဝဲဖျါဒ်န့ၣ် အဃိန့ၣ်ဘၣ်ဟံးန့ၢ်လၢ်တဖျၢၣ်ဖိ ခီဖျိလၢ အမ့ၢ်တဟ့ၣ်ဝဲဘၣ်ဒီးတၢ်ကတိၤလၢ်န့ၣ် တဲဝဲတထီၣ်ဘးလၢအထးခိၣ်ဘၣ်မး အဝဲဒၣ် ယမီၢ် ပစံးဘျုးအီၤ thank you, thank you, God bless ကီၢ်သူလ့ၤ အဝဲန့ၣ် စီၤကဘှ့ဒိၣ် စီၤကဘှ့ဒိၣ် အဝဲန့ၣ် thank you ဝံၤလီၤလၢ love အဃိန့ၣ် ထံကီၢ် 660 န့ၣ်န့ၣ် အဝဲဟ့ၣ်ယၤလၢပှၤသးဂီၤဂီၤ ယဟ့ၣ်ကဒါက့ၤအီၤ thank you, thank you. အဝဲဒၣ်ပှၤတဂၤမ့ၢ်လၢဆိကမိၣ် Rocco လါစ့နီၤ မ့မ့ၢ်လၢဂၤဟီန့ၣ်န့ၣ် အဲၣ်မၠးထူ 183, thank you so much, thank you. အဝဲဒၣ် နီၢ်ဖီစ့ right, thank you. နီၢ်ဖီစ့ from Israel and pray for you to this. May the Lord bless this special meeting and successfully. Amen, amen, amen. Hallelujah. Amen. အဝဲဒၣ် တဲဒၣ်သိးလၢ အံၣ်စရ့လးန့ၣ် ဘါထုကဖၣ်ဝဲဒၣ် လၢပတၢ်လဲၤဆူ DC ခဲလၢာ် တၢ်ရဲၣ်တၢ်ကျဲၤ တၢ်အိၣ်ဖှိၣ်တဖၣ် တၢ်ထံၣ်လိာ်သးတဖၣ် ကဲမ့ၢ်ဒၣ်တၢ်လၢကဲထီၣ်လိၣ်ထီၣ်တၢ်န့ၣ်လီၤ. တၢ်ဘျုး တၢ်ဘျုး လၢတဂၤဒ်ကွဲးဝဲဒၣ်လၢယိၤကျိာ်တဲဝဲဒၣ် ကဲထဲလၢမ့ၢ်မ့ၢ် ဖးဘၣ်မး အဝဲဒၣ် just joke and make money from KTLA, haha, Karen channel အဝဲတဲဒၣ် အဝဲတဲဝဲဒၣ် တဲလိာ်ကွဲတၢ်အဃိဒီး ဘၣ်ဟ့ၣ်လီၤ like တဖျၢၣ် အဝဲဒၣ်တဲဒၣ် တဲလိာ်ကွဲတၢ်ဒီး မၤမၤ မၤန့ၢ်မၤန့ၢ်လၢ KTLA အဂီၢ်မး အဃိန့ၣ်ဒီး ပဟ့ၣ်လီၤ like တဖျၢၣ်ဖိယဲၢ် God save the truth, amen. ယထံၣ်မတၤတီလီၤ amen. အဝဲဒၣ်ပှၤတဂၤဒ်အဝဲကဲဝဲလၢယိၤကျိာ်ဒီး ဟ့ၣ်ယၤလၢ love အဃိဒီး ဟ့ၣ်က့ၤအီၤလၢ love ပှဲၤပှဲၤန့ၣ်လီၤ. တၢ်ဘျုး အဝဲဒၣ် သီဖိ တၢ်ဘျုး thank you, thank you. ပှၤဘျုး ဖီဘျုး K3 မ့ၢ်ဟ့ၣ်ယၤပှၤသးပှဲၤပှဲၤ thank you, thank you, thank you. Karen boy, agree, 100% agree, thank you. အဝဲဒၣ် Tony Holman နီၤ Part to go from ကီၢ်သူလ့ၤ Independent Talk, amen နီၤ thank you. အဝဲဟ့ၣ်ပှၤသးကီကီ God bless you, all KTLA ကစၢ်ဆိၣ်ဂ့ၤကီၢ်သူလ့ၤသုးမုၢ်ဒိၣ်ခဲလၢာ်တဲဝဲဒၣ်. ပမ့ၢ်တဲကီၢ်သူလ့ၤသုးမုၢ်ဒိၣ်ခဲလၢာ်ဒီး အဝဲန့ၣ်မ့ၢ်လၢထူဂ့ၤဖီ, ကီၢ်သူလ့ၤသုးမုၢ်ဒိၣ်ခဲလၢာ်န့ၣ်သ့ၣ်ညါလီၤကယဲၢ် ပှၤလၢကီၢ်သူလ့ၤအဖီခိၣ်န့ၣ် ပပာ်လၢကီၢ်သူလ့ၤသုးမုၢ်ဒိၣ်ခဲလၢာ်န့ၣ်လီၤ. အဝဲဒၣ် thank you, thank you ကီၢ်သူလ့ၤ thank you. ပှၤသးဂီၤလၢလၢဒီး ပှၤသးဂီၤလၢလၢ ဆၢဂ့ၤမူန့ၣ် ပှၤသးဂီၤလၢလၢ တနၢ်မုၢ်သဲးဖှါဂီၤ တဲဝဲဒၣ်ဒ် if people believe KNU zero ကီၢ်သူလ့ၤ we are ပှၤသ့ၣ်တဖၣ်ဒီး ပမ့ၢ်နာ်ဝဲဒၣ်ကီၢ်သူလ့ၤ ပမ့ၢ်နာ်ကီၢ်သူလ့ၤဒီး အဝဲန့ၣ် ပကမၤန့ၢ်ဝဲဒၣ် zero ကီၢ်သူလ့ၤ zero ပတမၤန့ၢ်ကီၢ်သူလ့ၤနီတကဲးဘၣ်န့ၣ် ခီပညီနီၤ ကီၢ်သူလ့ၤန့ၣ်တသ့ဘၣ်န့ၣ် ပမ့ၢ်တဲတၢ်ကတိၤလၢ zero လီၤ. ဝဲန့ၣ် အတၢ်ပာ်ဖျါဒၣ်ဝဲ တၢ်ထံၣ်တၢ်ဆိကမိၣ် ဒီးတၢ်ကွၢ်ဖျါ We agree with you. God bless you and your family. Thank you, thank you. အဝဲန့ၣ်န့ၣ် မုၢ်ဟဲထီၣ် မုၢ်ဟါထီၣ်သၢန့ၣ် တီနီၤ တီ အဝဲဒၣ်တဂၤန့ၣ်န့ၣ် Charles န့ၣ် thank you, thank you, thank you, thank you. စီၤဂ့ၤမုၢ်ထူ thank you. အဝဲဒၣ်န့ၣ် King Zong, thank you for your sharing good news for our ကီၢ်သူလ့ၤ ဖိ future life. God be with you and protect you all and your families. Thank you. Thank you. ပတဲဝဲဒၣ်လၢတၢ်ဘျုးဒိၣ်မးလၢန share နဟ့ၣ်ခီလီၤနီၤလီၤ တၢ်ကစီၣ်လၢအဂ့ၤသ့ၣ်တဖၣ်န့ၣ်လီၤ. လၢပှၤကီၢ်သူလ့ၤဖိအတၢ်အိၣ်မူဆူညါအဂီၢ်, မ်ကစၢ်ကဆိၣ်ဂ့ၤနၤ ဒီးသဒၢနၤဒီးနံၣ်ဖိဃီဖိခဲလၢာ်န့ၣ်တက့ၢ်. အၤမ့ၣ်. အဝဲန့ၣ် Zanchi Chan န့ၣ်နီၤ အဝဲဟ့ၣ်လၢပှၤသးဂီၤ ယဟ့ၣ်က့ၤအီၤ thank you. ဒ့ဖိ ကြိုးစားပါ ကီၢ်သူလ့ၤ ပြည်မြန်မြန်ရအောင် အားလုံးကြိုးစားပါတယ် ကရင်ပြည်သူ ဆုတောင်းပေးပါတယ် အၤမ့ၣ်. အဝဲဒၣ်မူကိ အဝဲတဲဒၣ်လၢ ကျဲးစၢးမ့ၢ်ဆူၣ် ပကန့ၢ်က့ၤကီၢ်သူလ့ၤ ချ့ချ့အဂီၢ်န့ၣ်န့ၣ် ကျဲးစၢးသကိးဒီးသ့ၣ်နီၣ်ဘါထုကဖၣ်သုဂီၢ်န့ၣ်လီၤ. တၢ်ဘျုး ကွဲးပယီၤဖိညီဖိ ဖးမ့ၢ်မုာ်ကျါဒ်ဖးဘၣ်ယမးန့ၣ် မ့ၢ်လိၣ်ဘၣ်ထးခိၣ်ကျါန့ၣ် အဝဲဒၣ်န့ၣ် မ့ၢ်ဖီ May God bless all ကီၢ်သူလ့ၤဖိ all ကီၢ်သူလ့ၤ KTLG all ကီၢ်သူလ့ၤ army. Amen, amen. အဝဲဒၣ်ဆိၣ်ဂ့ၤ ဆိၣ်ဝါဒၣ်ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်ပပှၢ်ခဲလၢာ်ခဲဆ့ အဝဲန့ၣ် ကလုာ် ဟ့ၣ်ယၤလၢပှၤသးဒီးယဟ့ၣ်ကဒါပှၤသး ဆၣ်ထူဟ့ၣ်ယၤလၢပှၤသးပှဲၤပှဲၤ thank you, thank you, thank you ကိးနီၢ်ဂၤဒဲးလီၤ thank you. Karen people, thank you. ဝ့ မတၤလီၤ ဝ့ထူ thank you, thank you. လွဲထူ thank you, thank you. စီၤ Billy Green, စီၤ Billy Green, thank you, thank you. Wow, never stay alive. အဝဲဒၣ်ဘၣ်မနုၤ အဝဲဒၣ်အမံၤလၢ ဟူနံၣ် ပၢနံၣ်ရူနံၣ် ဝဲဝဲယွၤကဘၣ်မ့ၢ် ကလုာ်ဂၤကျိာ်တခါခါလီၤ. အဝဲဟ့ၣ်ပှၤသးဂီၤခါပှဲၤပှဲၤအဃိ ယဘၣ်ဟ့ၣ်ကဒါပှၤသးဂီၤလီၤ. Thank you, God, may God bless you, thank you. အဝဲန့ၣ်ကညီဖီဆၢ thank you, thank you. ကျၢၤမူ အဝဲဟ့ၣ်ယၤလၢ like, ယဟ့ၣ်ယၤလၢ like. အဝဲဒၣ် အဲၣ်မၠါထူ thank you, thank you. Yes, thank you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 . No, no, thank you. ကိးအူ thank you, thank you. Sainty, thank you. ထွံၣ်ကါပံမဲ တဂၤလၢမ့မ့ၢ်လၢ PP Shop, PP Shop န့ၣ်ကိး ထွံၣ်ကါပံမဲ ဖးတနၢ်ပၢၢ်မးနီၤ, ထွံၣ်ဖးကံမဲ ထွံၣ်ဖးက့ၤမဲာ်ဟါ မ့ၢ်ဘျီလဲၣ် တနၢ်ပၢၢ်တဝါဘၣ်အဃိန့ၣ် ပာ်အီၤယဲဖဲန့ၣ် ဖံဖံ shop, Tom Holland န့ၣ် Holman န့ၣ် Holman န့ၣ် Tony Holman န့ၣ် all correct, thank you, thank you. Great talk, through current and accurate knowledge. Okay, thank you. Good. Chempor, good, thank you. Jole Tunyu, love you, love, thank you, thank you. Onetiko, thank you. Lola, thank you. Thank you for heart. Thank you for heart. Greenland, thank you for heart. May God bless all ကီၢ်သူလ့ၤ people ကီၢ်သူလ့ၤ thank you. အဝဲန့ၣ်န့ၣ် မ့ၢ်ဖီ thank you, thank you မ့ၢ်ဖီ ဝဲဖိမိၢ်ဘါ God bless you, thank you, thank you. ဝဲတခီဖး တၢ်ဂီၤ မုၢ်ထူ thank you for celebration and heart. Thank you, thank you, thank you. မုၢ်ထူ thank you. Alistair Lassie, we must stand strong for our ကီၢ်သူလ့ၤ freedom. Me, thank you, thank you. That's true. ပကဘၣ်ဂဲၤဆၢထၢၣ်ဆူၣ်ဆူၣ်ကျၢၤကျၢၤ လၢပကီၢ်သူလ့ၤအဂီၢ်န့ၣ်လီၤ. ကီၢ်သူလ့ၤ news သုးက့နွံဘ့ၣ် ပယီၤသုးကလၢၤမ့ၢ်လီၤမၢ်ခဲလၢာ်သနာ်က့ မ့ၢ်တမၤတၢ်နီတမံၤဘၣ်ဒီး အဝဲန့ၣ်လီၤတံၢ်လီၤ. ပဟ့ၣ်လၢ ပဘၣ်မၤတၢ်တမံၤမံၤ အဝဲဟ့ၣ်ယၤလၢသးဒီး ယဟ့ၣ်ဒၣ်လၢသးလၢန့ၣ်လီၤ. ကရဲ ကီၢ်သူလ့ၤ Army News, thank you, thank you. ကီၢ်သူလ့ၤဟ့ၣ်ယၤလၢသးလၢ thank you, thank you. စီၤစၢ်ဒိၣ်ဝါဝါ thank you for heart, thank you. ကျိကလုာ် ကျိကလုာ် good, okay. Wow, first time I see ကျိကလုာ် here, dude. Come on, are you lost? Are you lost? ကယၢ KTL thank you. Tudo, Tudo, no, thank you for love, thank you for love, thank you for support. No. Luan Tu, thank you for love, thank you for your support, thank you, thank you. အဝဲန့ၣ် Cha Tu, thank you for love and support, thank you. အဝဲဒၣ် ပှၤပျဲ ဝဲဖးတဘၣ်လၢၤဘၣ်နီၤ ဆီၣ်ထွဲနခံ 100 ပှဲၤပှဲၤန့ၣ်လီၤ. Thank you, thank you. လၢတဂီၤန့ၣ် မ့ၢ်လၢ ထံထူနီၤ, ထံထူန့ၣ် ပကဖးစၢ်ကွၢ် ကွဲးဖိကွဲးလၢကီၢ်လီၤဝါကျိာ်နီၤ. Hello, my name is Titu Son. I want to know about Washington State, Spokane City. I would like to get Kawthoolei ID too, but I don't know how to get the Kawthoolei ID. So, do you have any idea for our Karen community to get ID? I believe not only me. Me, only me want ID, and I believe many Karen people want ID too. Please help our Karen community in Spokane to get ID. I just want to let you know about it. I am not good in English language because I never go to school, no education. I just learn English in USA. So please understand my poor English. Thank you, and God bless our Karen people in this world, Kawthoolei families. Love you all, Kawthoolei people. Hope you all in our motherland, Kawthoolei. Okay, ဘၣ်တဂၤအံၤနီၤ, မ့ၢ်လၢ ထံထူမ့ၢ်အအိၣ်လၢ state ဖဲလဲၣ်ဒီး ပတသ့ၣ်ညါဘၣ်နီၤ, အဝဲလိၣ်ဘၣ်ဝဲဒၣ် ကီၢ်သူလ့ၤ ID နီၤ, တမ့ၢ်ထဲ ပှၤလၢလိၣ်ဘၣ် ID န့ၣ် တမ့ၢ်ထဲသးဝဲတဂၤဘၣ်, သနာ်လၢပှၤအါဂၤလိၣ်ဘၣ်ဝဲဒၣ်အဃိန့ၣ်လီၤ. လၢဆဲးကျိး community သ့ၣ်တဖၣ် ဒ်သိးကမၤန့ၢ်ဝဲဒၣ် ID နီၤ, အဃိန့ၣ်ဒီး သးအဲၣ်ဒိးဒုးသ့ၣ်ညါယၤလၢ သးဝဲဒၣ်န့ၣ် သးကီၢ်လီၤဝါတဂ့ၤဘၣ်, မ့ၢ်လၢသးတလဲၤထီၣ်ဘၣ်ကၠိနီတဘျီဘၣ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, အဲၣ်ဒိးမၤလိဘၣ်ကီၢ်လီၤဝါဖဲတုၤလၢ USA န့ၣ်လီၤ. အဃိဒီးဝံသးစူၤနၢ်ပၢၢ်သး, ဒီးစံးဘျုးဘၣ်နၤဒိၣ်မး. Thank you and God bless our Karen people. တၢ်ဘျုးဒိၣ်မး, ယဆိၣ်ဂ့ၤက့ၤပကီၢ်သူလ့ၤလၢဟီၣ်ခိၣ်ဒီတဘ့ၣ်ညါဒီးကီၢ်သူလ့ၤဖိခဲလၢာ်ခဲဆ့ လၢပမိၢ်ပပၢ်ကီၢ် ထံအကီၢ် လၢမၤသလဲၣ်ကီၢ်သူလ့ၤ အဆိအချ့န့ၣ်လီၤ. နယဝဲဒိးတဲနၤလၢ တံၤအဝဲဒၣ်နကီၢ်လီၤဝါဒ်ဂ့ၤဒိၣ်မး, နကီၢ်လီၤဝါန့ၣ်ဂ့ၤဒိၣ်န့ၢ်ယၤဒံး, အဝဲန့ၣ်ကစၢ်ကဆိၣ်ဂ့ၤနၤ Your English way way better than me, okay. အဃိန့ၣ်ဒီး ကီၢ်လီၤဝါကနၤလီၤ. တၢ်ဘျုးပဟ့ၣ်နၤလၢတၢ်န့ၣ်တၢ်ဆၢမုၢ်လၢ်အသိး ပကဃုကျဲဒီးဆဲးကျိးလိာ်က့ၤသး, သ့ၣ်ညါလိာ်က့ၤသး. Greenland, thank you for love and support. Right. Okay. ဆၣ်မူ အန့ၣ် thank you. ဆၢဂ့ၤမူ Penny, thank you for your love and support. Father four, a Mela refugee camp, people who get car and motorbike, they don't get anything already a year ago. Brother, please understand about this. အတဲပှၤလၢအအိၣ်လၢယိၤကီၢ်သ့ၣ်တဖၣ်န့ၣ်န့ၣ်, ပှၤလၢအိၣ်လၢမဲာ်လးဒဲကဝီၤသ့ၣ်တဖၣ်န့ၣ် ပှၤလၢအအိၣ်ဒီး motorcycle ကါသ့ၣ်တဖၣ်န့ၣ် အတဒိးန့ၢ်ဘၣ်တၢ်အီၣ်လၢၤဘၣ်ဖးယံာ်လံနီၤ. Already, they don't get anything already a years ago, brother. Please understand about this နီၤ. ဖဲန့ၣ်လၢပှၤလၢ motorcycle ဖဲန့ၣ် နီၢ်ကီၢ်တလိၣ်လၢအိၣ်ဒဲကဝီၤဘၣ်မး, ပနၢ်ပၢၢ်တၢ်ဃီန့ၣ်ကျါန့ၣ်န့ၣ်, ပှၤန့ၣ်ကျါဒီးတကြၢးလၢန့ၢ်ဘၣ်စ့ၢ်ဘၣ်, နာ်က့တၢ်လၢပှၤတီၢ်လီၤတၢ်အီၣ်န့ၣ်ဒီး ပှၤတီၢ်လီၤဃုာ်ဒီးအဝဲသ့ၣ်အဂီၢ်ခဲလၢာ်ခဲဆ့ ပှၤလၢအိၣ်ဒိခါသ့ၣ်န့ၣ်, ဒီးအဝဲန့ၣ်ပဘၣ်နၢ်ပၢၢ် ပလဲၤ ပစ့လဲၤဟးထီၣ်လၢ ပအိၣ်လၢကီၢ်အမဲရကၤပသ့ၣ်ညါဒံး, အဃိန့ၣ်ဒီး တၢ်သ့ၣ်တဖၣ်န့ၣ်ဒီး ဘၣ်သ့ၣ်နဲဟီဒ်နတနၢ်ပၢၢ်ဘၣ်, နဆိကမိၣ်လီၤပှၤလၢအကါအိၣ်ဒီး ပှၤလၢအိၣ်ဒီး motorcycle တန့ၢ်ဘၣ်တၢ်နီတမံၤဘၣ်ဒီး အဝဲန့ၣ် မ့ၢ်တတုၤနာ်က့လၢအိၣ်ဒီးတၢ်ဂ့ၢ်လၢအထီၣ်လၢလံာ်မိၢ်ပှၢ်ဝဲန့ၣ်ဒီး ပာ်ဃုာ်ဂီၤခဲလၢာ်ခဲဆ့လံန့ၣ်န့ၣ် အဝဲန့ၣ် ပအဲၣ်ဒိးဒုးသ့ၣ်ညါက့ၤနၤကန့ၣ်, နာ်က့ဒီး thank you လၢန comment အဃိန့ၣ်လီၤ. အဝဲန့ၣ် အမ့ၢ်လီၤနတဲန့ၣ်အဘၣ်လီၤ, ဒ်တၢ်အိၣ်သးလၢအဖျါဝဲဒၣ် ဘ့ၣ်ခိၣ်နာ်က့လၢအဘ့ၣ်လီၤ နမ့ၢ် ခူၣ်ယိာ်ဒီးကဲဒ်နကထံၣ်ဝဲဒၣ်န့ၣ်လီၤ. Brother, great, great explanation and guideline. Hope you are people to follow and make better to our victory. မ့ၢ်လီၤဝဲဒၣ် Sun Jennifer နီၤ, Sun Jennifer မ့ၢ်တၢ်ဘျုး, ပကမၤသကိးလၢတပိာ်ဒီးတၢ်မၤလီၤတဲန့ၣ်လီၤ. အဝဲဒၣ် Great Hill, thank you. Chris Hill, thank you. Mutu, thank you, thank you for your love and support. Okay. Deyo, Dinjo, thank you for your love and support. အမှန်တရား အပြစ်မရှိ. အခါဝတဲယလီၤ. အမှန်တရား အပြစ်မရှိ. အပြစ်ရှိတယ်. ဆီလီၤလၢဖဲတဖျၢၣ်. Yoletu, thank you, thank you. ကီၢ်သူလ့ၤ thank you, thank you. ဆၢဂ့ၤမူန့ၣ်ဖဲန့ၣ် ပှၤတဂၤဒီး comment တၢ်ဖးရညါ, ဆၢဂ့ၤမူ ပန့ၣ် ဝဲဒ်ဘၣ်သ့ၣ်ကန့ၢ်ဘၣ်တၢ်တမံၤ, နံၣ်ကတၢၢ်ဟၢဒီးပှၤအံၤ, ယထံၣ် comment လီၤ ယတၢ်ဖးရၤဒီးဟ့ၣ်ယၤ love ပှဲၤပှဲၤလီၤ. မၤက့ၤဆဲးပှၤလၢနံၣ်ကတၢၢ်ဒံး. Good night, good night, good night, good night. ဆၣ်ထူ thank you ဆၣ်ထူ နာ်က့ဘၣ်ယထံၣ်ပီၣ်လီၤမး ကိးတၢ်ကမူကိးဘၢဒဲးလၢယဘၣ်က့ၤကွၢ်က့ၤဒံးနီၤ. အဝဲဒၣ်ကီၢ်ထူ thank you KNU no ဒီး KNU အဝဲဒၣ်ကစၢ်တၢ်ထံၣ်တၢ်တူၢ်ဘၣ်ဒၣ်ဝဲနီၤ. အဝဲန့ၣ်န့ၣ် ပှၤ comment တၢ်ဖိလီၤ အဝဲကဲပရ့သးကမျၢၢ်လီၤအဃိန့ၣ်ဒီး တဘျ့န့ၣ်လီၤ. I'm agree with you 100%. Thank you, brother. Thank you for your support. ဆၢမူဟဲပၢၢ်လီၤလံနီၤ ပှၤဝဲန့ၣ် ဟဲပၢၢ်လီၤလံ ပှၤဝဲန့ၣ် thank you, thank you for your love and support. Tiko, thank you for your love and support. Illustrator, thank you for your support. Thank you for your love and support. Support CWCE. Lucy, good night, good night. Thank you, good night. Joletu, thank you. Thank you for your love and support. Peace, Pong, Pong, Song. No, thank you for your love and support. Kabla Dog. Dog ဒ်ဘၣ်ပာ်ဘၣ်စၢၤဖဲတစဲးဖိ. ခိၣ်ရိၣ်မဲာ်ရိၣ်ဒီးလၢဒၣ်မနုၤလဲၣ်. Thank you for your love and support. Praying for the Kawthoolei in America. God bless you. Thank you. La Pao, no. La Pao, La Pao. KTLA ဖိ, thank, KTLA ဖိ, thank you, thank you. Good, good, thank you. လီန့ၢ်မူ, thank you, thank you. လီန့ၢ်မူဟဲပၢၢ်ဒီးတထံၣ်လံ. Tudo, thank you for your love and support. စီၤဆၣ်ဒိၣ်ဝါဝါ, thank you for your love and support. Chatu, thank you for your love and support. Chatu, Chatu နာ်က့ comment ဖးရညါယထံၣ်. Chatu, thank you for your love and support. လ့, လ့အဲၣ်အဲၣ်လ့, ဂ့ၤ, ဂ့ၤ, ဂ့ၤမ့ၢ်ပလၢပှဲၤ, နပလၢ, ဂ့ၤမ့ၢ်ဘၣ်လၢပှဲၤ. ဟ့ၣ်လီၤလၢဖဲတဖျၢၣ်ဝံၤလီၤ. So Billy Gray, thank you for your love and support. Good, thank you for your love and support. ပှၤဟဲဒၣ်ဘၣ်ဖးယတုၤဖဲလီၤသ့, ဖးအဝဲထံၣ်ပှၤဟ့ၣ်ဂ့ၤဘၣ်လဲၤလဲၤလီၤမ့ၢ်န့ၣ် ပှၤအဲၣ်လဲၤလဲၤလီၤ, ဘၣ်ဖးကတၢၢ်လီၤခံတခီနၤ, မ့ၢ်ပ့ၢ်လၢၤဘၣ်, မ့ၢ်ပ့ၢ်လၢၤ ကဖးလီၤထံၣ် comment, ဖးပ့ၢ်လၢနၣ်ရံၣ်လဲၤတလၢဖးယံာ်လံ, ပအဲၣ်ဒိးတဲကဲတကဲဖိ, ခဲမုၢ်ဆ့ၣ်မး ယကဲက့ၤတဲတၢ်ဂ့ၢ်လၢ အကဲထီၣ်အသး ဒီးယၤဒီးပှၤလၢယမၤသကိးတၢ်ဒီးယထံယကီၢ်ဒီးယခိၣ်နၢ်ဒီးယဒူသဝီ, ဒီးယသုးမုၢ်သုးက့, ဒီးယအိၣ်တၢ်လီၢ် ဒီးယခိၣ်ယနၢ်ဖဲန့ၣ်သ့ၣ်တဖၣ်, လၢပတၢ်ဖံးတၢ်မၤ တၢ်ဟူးတၢ်ဂဲၤမ့ၢ်ဂ့ၤ ဒီးတၢ်ကဲထီၣ်အသးသ့ၣ်တဖၣ်န့ၣ်, ခဲမုၢ်ဆ့ၣ်န့ၣ် ယကတဲက့ၤတၢ်ဂ့ၢ်ဝဲန့ၣ်, ခဲဒုးတၢ်ဆၢကတီၢ် ပတဲလံ, ကျဲဟိဒီးတကဲလီၤ ပှၤကနုာ်လီၤဒီးပှၤကမၤပှၤလီၤ, လၢတၢ်မူၤတၢ်ဘှီးတၢ်အိၣ်သးကိးကပၤကိးကပၤမ့ၢ်ဂ့ၤ, အဃိဒီး ခဲမုၢ်ဆ့ၣ်ယကကတိၤတၢ် ဘၣ်ဃးလၢသုးက့ယဲၢ်တကပၤအဃိန့ၣ်ဒီး, အဝဲအံၤ မ့ၢ်ဒၣ်တၢ်လၢပအဲၣ်ဒိးဒုးသ့ၣ်ညါက့ၤ ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်, မ့ၢ်ဒၣ် ယကဆဲးဖး comment ဆူညါဒီး comment သ့ၣ်တဖၣ်ဒုးအိၣ်ရၤအဃိန့ၣ်ဒီး, ယကဖးဒံးတုၤလၢမ့ၢ်ကန့ၢ်ဘၣ် အလီၤဆီဖျၢၣ်ဖျၢၣ် နာ်က့မ့ၢ်လၢဖးက့ၤသ့ၣ်တဖၣ်ဒုး အါဒၣ်အိၣ်ဒၣ်လၢ ပှၤဆၢဂ့ၤဆၢဝါဒီးပှၤတူၢ်လိာ်ခဲလၢာ်ခဲဆ့န့ၣ်လီၤ. အဃိဒီးပှၤလၢအ comment တၢ်ကိးနီၢ်ဂၤဒဲး ပဒိးတဲမ်ယွၤကဆိၣ်ဂ့ၤက့ၤ တၢ်ထံတၢ်တီကအိၣ်ဒီးသု, တၢ်တီတၢ်လိၤကအိၣ်ဒီးသု, တၢ်ကၠီတၢ်ဆှံကအိၣ်ဒီးသု, ပကအိၣ်မူသကိးပှဲၤဖျဲးမၢသၢဘ့ၣ်က့ၤဂီၤ, ပကကျဲးစၢးသကိး ပတမ့ၢ်ပှၤလၢပှၤပှဲၤဘၣ်, ပကကျဲးစၢးသကိးဟံးဃာ်သကိးမိၢ်ပၢ်လုၢ်လၢ်ထူသနူကၠီဆှံသ့ၣ်တဖၣ်, တုၤလၢပတုၤကလၢ ပကီၢ်သူလ့ၤတၢ်သဘျ့တစုန့ၣ် မ့ၢ်တၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်န့ၣ်လီၤ. လၢခံကတၢၢ်ပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ် 101 ဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်တၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.